တနံၤညါအံၤနီၤ ယကဟဲပၠးသုဘၣ်ဃးလၢမုၢ်ဂၤတဂၤအံၤနီၤ, မုၢ်ဂၤအဝဲကဲဒၣ်ပကိးလိာ်ကွဲလၢမုၢ်ဂၤနီၢ်ပံၢ်မိၢ်နီၤ, အဝဲကဲဒၣ်ယ classmate မုၣ်အမိၢ်မး လၢပနီၢ်ဆံးခါ ပအိၣ်ကၠိဒ်သိးသိး ပဒိၣ်ထီၣ်ဒ်သိးသိးလီၤ အဖိမုၣ်လၢယၤန့ၣ်, အခဲအံၤအဟံၣ်တဖျၢၣ်န့ၣ် အသူၣ်မနုၤလဲၣ်န့ၣ် ယကဟဲပၠးသုနီၤ, ယသူၣ်ဝဲဒၣ်ကသ့ၣ် ကစိယွဲၣ်ဒီး နကွၢ်လဲၣ် တၢ်နၢမူနၢဆှီဒီဒူၣ်နီၤ, အံၤပထီသၣ်သ့ၣ်နီၤ, အသူၣ်ဝဲဒၣ်နီၤ, သုမ့ၢ်ဘၣ်သးလီၤကီပှ့ၤအီၤန့ၣ် ဟဲပှ့ၤအီၤလၢအအိၣ်နီၤ, နကွၢ်ဒ်အံၤ ကသ့ၣ်ခီၣ်မဲာ်ဒီး နကွၢ်ဒ် လါလါဆါဆါလီၤ ဒီပုၢ်ဝဲၢ်သ့ၣ်ဧၢ, အံၤ နီၤ ထဲးန့ၢ်သုလၢအဂံၢ်ခဲလၢာ်လီၤ, ယအထဲးဝဲဒၣ်ခံသိးသၢသိးလံ သူၣ်လီၤက့ၤဝဲဒၣ်လၢသီမးအံၤ, ကသ့ၣ်ခီၣ်မဲာ်ဒီးလဲလဲလီၤ ဒီပုၢ်ဝဲၢ်သ့ၣ်ဧၢ, နီၤ ဖဲမဟါဂီၤန့ၣ် ဝဲဟဲပှ့ၤအီၤမးဒၣ်ဃးဝဲ အဝဲဆါန့ၢ်က့ၤပှၤညီတကဝးလံဘျီဒီး အဝဲသူၣ်လီၤအါထီၣ်ကဒါဝဲဒၣ်မးအံၤ သူၣ်လီၤကဒါလၢသီ, နီၤအံၤ နကွၢ်ဒီးအံၤ အတဝံၣ်ယါ နကွၢ်လါလါဆါဆါလီၤနီၤအံၤ, ကသူကသံၣ်တပၣ်ဘၣ်အံၤ, အဝဲကဲဒၣ်ခါလၢကစိယွဲၣ်ဒီး လၢဒီးနီၢ်ဂီၤသ့တမ့ၢ်ဘၣ် အဝဲကဲဒၣ် မတၤလဲၣ်ဝဲကိးဒၣ် နနၤဘ့ၣ် အဖီအိၣ်ခါန့ၣ် အကနၤလီၤအံၤ, ကသ့ၣ်ခီၣ်မဲာ်ဒီးခါဒုး အယၤပာ်ယၤနီၤ ဒီပုၢ်ဝဲၢ်သ့ၣ်နီၤ, သုမ့ၢ်ဘၣ်သးအီၣ်န့ၣ် ဟဲစဲသွဲလၢယၤနီၤ, သုမ့ၢ်ဘၣ်သးမၢလီၤန့ၣ် နီၤ အဝဲဒုးဝဲထဲးန့ၢ်သုလၢအဂံၢ်ဒီးအဘိဒီးမတၤဒုး အဂံၢ်ဒုးအဘိဒုးဝါဖျီ တဲတသ့တဲတဘၣ်လီၤ ဝံၣ်မးနီၤ အီၣ်လၢညါအုၣ်ထံန့ၣ်, အံၤကကဲဒၣ်သ့ၣ်တထူၣ်အံၤန့ၣ်နီၤ ဖီတထူၣ်အံၤန့ၣ် အခီပညီအိၣ်, အဝဲကဲဒၣ်လၢမ့မ့ၢ်လၢယိၤကီၢ်န့ၣ်မး သ့ၣ်တထူၣ်အံၤနီၤ, အဝဲသ့ၣ်ဖိတထူၣ်အံၤန့ၣ် လၢယိၤကီၢ်န့ၣ် ပှၤကိးဒၣ်, ပှၤကိးဝဲဒၣ်နီၤ ပှၤကညီကိးဒၣ်ဒီးကၠီၤပၤဖီ, ကၠီၤပၤဖီဘၣ်ဆၣ်နာ်က့သ့ၣ်န့ၣ် ဝဲဒၣ်ဒီးယိၤကိးဝဲဒၣ်လၢလံလါဝဒံမး, လံလါဝဒံန့ၣ်ကဲဒၣ် မ့မ့ၢ်လၢယိၤကီၢ်န့ၣ်မး ဖီတထူၣ်န့ၣ် တထူၣ်ခံကလးဘျဲၣ်သၢကလးညါ, တထူၣ်ဖိလီၤန့ၣ် ကစီၤပၤအဲၣ်ကစီၤပၤပာ်ကဲဂ့ၤမး ဖီခါန့ၣ် အဝဲကဲဒၣ်လံလါဝဒံကစီၤပၤဖီမး, နကွၢ်သူၣ်ဝဲဒၣ်လၢအခီၣ်ထံးန့ၣ်နီၤ, ကနၤ ယမုၢ်ဂၤတသူၣ်ဒၣ်နီၤ, တၢ်လၢအမဲရကၤကီၢ်န့ၣ် ဟဲအိၣ်န့ၣ်မ့ၢ်ခုန့ၣ် နအီၣ်ဘၣ်လီၤ ဒီပုၢ်ဝဲၢ်သ့ၣ်, မ့ၢ်ကၢၢ်ယသးယၤဒ်တအီၣ်ဘၣ်ဘၣ် ဟးအီၣ်ထီလံတကွဲးလံတကွဲးပှၢ်, ယကွၢ်ပထီသၣ်သ့ၣ်အဘိဂ့ၤမး ဒီပုၢ်ဝဲၢ်သ့ၣ်, လီၤအီၣ်လီၤအီဂ့ၤမး, အဃိန့ၣ် သုမ့ၢ်ဘၣ်သးလီၤကီပှ့ၤအီၣ်န့ၣ် ဟဲနီၤ, ဟဲစဲသွဲယၤသ့နီၤ, ပထီသၣ်ဒီဒူၣ်ညါအံၤ အကစၢ်မၢယလဲၣ်လီၤမးတဲန့ၣ်, ပထီသၣ်လၢ်လၢ်ဆးဆးလီၤ ဒီပုၢ်ဝဲၢ်နီၤ, သုအီၣ်လၢသုတၢ်ဆိၣ်ချ့ဂ့ၤမး လၢ်လၢ်ဆးဆးဖိ အံၤနီၤ, ကီၢ်အမဲရကၤ ကီၢ် USA Tennessee နီၤ, သုမ့ၢ်ဘၣ်သးလီၤကီပထီသၣ်န့ၣ် ဟဲဟံးန့ၢ်နီၤ ဒီပုၢ်ဝဲၢ်သ့ၣ်, နကွၢ်ဒ်ကစၢ်ဧၢ ဘိဘိအါယၤပၢ်ယၤဒ်နီၤ, ကဝီၤဂ့ၤမး ပထီသၣ်တခါ ဝံၣ်ကတၢၢ်လီၤ ပထီသၣ်ခါယစဲးကတၢၢ်လီၤမး, အံၤန့ၣ် သူၣ်တၢ်သ့ညါ မုၢ်ဂၤရၤဒံးဧါ, အံၤ ဒီပုၢ်ဝဲၢ်သ့ၣ်နီၤ ပထီသၣ်လဲလဲအံၤ, ဝါ ကနၤအံၤဒံးဧါ ပထီသၣ်လဲလဲလီၤ, အဝဲန့ၣ် အအဲၣ်ဝဲဒၣ်တၢ်သူၣ်တၢ်ဖျးမး, ဘၣ်မနုၤဃိလီၤ, တနံၣ်ဂီၢ်တနံၣ်ဂီၢ်န့ၣ် အီၣ်ဘၣ်ဝဲဒၣ်ယဲနီၤ, ဆါဝဲဒၣ်, အဃိန့ၣ် ဒီပုၢ်ဝဲၢ်သ့ၣ် ပမၤမ့ၢ်သ့န့ၣ် ပမ့ၢ်အီၣ်လၢပကစၢ်ဂံၢ်ပကစၢ်ဘါန့ၣ် မတဂၤမးတဟဲမီၢ်ဘၣ်ဘၣ်နီၤ, အဝဲဒုးမုၢ်ဂၤတဂၤဒုးလၢကစၢ်ဂံၢ်ကစၢ်ဘါလီၤ အီၣ်ဝဲဒၣ်မၤဝဲဒၣ်နီၤ, ယမုၢ်ဂၤအံၤ ကဲကဲမိၢ်သၣ်ဖိ မိၢ်သၣ်ထူၣ် လၢအဝဲကဲဝဲဒၣ် တၢ်တခါဒုးန့ၣ် အဝဲကဲဒၣ်သီခါဒိးနီၤ ဒီပုၢ်ဝဲၢ်နီၤ, အံၤသီခါဒိးဒီးအဒိးဘီဘီနီၤ သုမ့ၢ်ဘၣ်သးလီၤကီပှ့ၤအီၣ်န့ၣ် သုဟဲသ့နီၤ, သုဟဲမၢလီၤယၤသ့, အဝဲကဲဒၣ်ဒ် ပှၤပထီသၣ်ညါ လၢန့ၣ်တကပၤဒီးအသၣ် လၢတကပၤဒီးအသၣ် လီၤကစူၤလီၤကစဲးကယၢ်ပာ်ယၤဝဲဒုး, အိၣ် လၢခီနီၤဒီးညါအုၣ်ထံဝဲန့ၣ် တရံးကွၢ်ဒီးဂ့ၤဝဲသ့, အံၤကွၢ်န့ၣ် အသူၣ်တၢ်ကစဲကဆှီမး အသူၣ်တၢ်တတံၤဘၣ် အသူၣ်တၢ်ဟိဟိလီၤန့ၣ်, တထူၣ်တထူၣ်ဖိဟဲထီၣ်ဝဲဂ့ၤမးန့ၣ်, ပှၤ ကနၤလီၤမုၢ်ဂၤသူၣ်တၢ်နီၤ, ယဟံၣ်အီၤဒီးဒိၣ်ယဲၢ်န့ၣ်, ယကလဲၤထီၣ်ပၠးနၤကစၢ်နီၤ, Hello, Hello. Hello ဒီး တနၢ် hello နီတဂၤတလဲၣ်. Hello, hello. ငါလံဘၣ်တဲန့ၣ်, လၢယဖိဒိၣ်ခွါစီၤဘျုးရှဲ ဘျုးစဲနီၤ, Don't see you long time, you beautiful. ဒီးဟဲတုၤဒီးအီလၢလၢတဂၤအံၤ, အီလၢဖိခွါ, ဝ့ၢ် လီၤဘဲန့ၣ်ဝဲဒၣ်, မုၢ်ဂၤနသူၣ်ပထီသၣ်ဘၣ်န့ၣ် ဂ့ၤညါနီၤ, စဲမးယလီၤ အိၣ်ဆူၣ်အိၣ်ချ့, အိၣ်ဆူၣ်, ပသးဆူၣ်ဖျၢၣ်အံၤ အနီၢ်ကီၢ်လီၤ, အိၣ်လီၤအဲၣ်ညါ, ဘၣ်လဲၣ်ဒံး, ဒၢဒီးကဲလဲၣ်, ဖီဖီလၢပှၤမ့ၢ်ထံၣ်ပှၤတဲဒၢကိးဂၤယံာ်ယံာ် ယကလဲၤကိးတဲဝဲလီၤ. Okay, okay ယဲနီၤ ဒီပုၢ်ဝဲၢ်သ့ၣ်နီၤ တၢ်ဘျုးကိးဂၤဒဲးနီၤ. ဒီးယလဲၣ်လီၤ ကသ့ၣ်ခီၣ်မဲာ်ဒီး သုမ့ၢ်ဘၣ်သးလီၢ်ကီန့ၣ် ဟဲနီၤ အံၤ ယမုၢ်ဂၤသူၣ်ဝဲဒၣ်န့ၣ် ယမုၢ်ဂၤလီၤအဲၣ်မး. ကသ့ၣ်ခီၣ်မဲာ်ဒီးလၢာ်လီၤ ကဲ ယလဲၤဒိန့ၢ်တၢ်ဂီၤဝံၤလံလံအီၣ်တၢ်တဂ့ၤ. အၢမး ထီၣ်မ့ၢ်ပှဲၤမးမးနီၤ ခဲကဲထီၣ်တပှဲၤဒီး အိၣ်ဒၣ်ကဲ နဘၣ်ပျးဝဲညီဆိမး ယစံၣ်ညၣ်လီၤန့ၢ်နၤမး မုၢ်ဂၤ နီၢ်ရှဲနီၤ ယယၤစံၣ်ညၣ်လီၤနီၤမး ယစံၣ်ညၣ်လီၤဆိ ပှၤလၢလိၣ်ဘၣ်ကသ့ၣ်ခီၣ်မဲာ်ဒီးန့ၣ် ဟဲလၢယမုၢ်ဂၤနီၢ်ပံၢ်မိၢ်ဟံၣ်အံၤ ခဲကဲအီၤဒ်န့ၣ် အဝဲသူၣ်အါထီၣ်ဝဲဒၣ်မး အတၢ်လၢာ်တသိးခံသိးလံ ဒီးပထီၣ်သၣ်ဒီးကသ့ၣ်ခီၣ်မဲာ်ဒီး မ့ၢ်ယစံၣ်ညၣ်လီၤဆိန့ၢ်နၤမး မုၢ်ဂၤကမိၢ်ကီးဒီး ယၤ နဘၣ်သူၣ်အါထီၣ်ဟီ ခဲမိၢ်နံၣ်န့ၣ် သူၣ်မ့ၢ်ပှဲၤနီၤ ပှဲၤတကဲလီၤမးနီၤ. ယကဟဲထဲးစၢၤနၤ ဘၣ်လိာ်ခိၣ် အလါ မတၤကဟဲထဲးစၢၤယၤလဲၤဝဲလဲၣ် လဲၤလၢခံလီၤဆူတၢ် ယဟးက့ၤဒ်ယထီၣ်ကစၢၢ်ယဖိကလံၤဧါ. ယလဲၤတုၤလၢသရၣ်ဘျုးမူ လဲၤလၢ New York တထံၣ်လိာ်သးဘၣ် ဟဲကတုၤလၢ Tennessee မးထံၣ်လိာ်သး. Okay, okay ယနီၤဒီပုၢ်ဝဲၢ်သ့ၣ်နီၤ သုမ့ၢ်ဘၣ်သးမၢလီၤ ကသ့ၣ်ခီၣ်မဲာ်ဒီးနုလဲၣ် ဟဲပှ့ၤအီၣ် ကစၢ်အ့န့ၣ် နကွၢ်ဒံးအစဲဝဲစံၣ်ညၣ်လီၤနီၤလၢအဂ့ၤန့ၣ်ယၤဒဲးနီၤ နဖံဂၤလၢ်လံ အတစံပှၤယံၤဘၣ်ဝဲဝဲ ယမုၢ်ဂၤတဲဝဲဒၣ်နီၤ တဲဒၣ်ကသ့ၣ်ခီၣ်မဲာ်ဒီးဟဲထီၣ်တပှဲၤဒံးဘၣ် ဘၣ်မနုၤဒ့ဝဲဒၣ် အတၢ်ဟဲထီၣ်တပှဲၤဒံးဘၣ်အဃိန့ၣ် သုမ့ၢ်ဟဲထီၣ်လၢခံတသိးဒီးမးနီၤ အဝဲကဲဒၣ်မၢလီၤသ့လီၤ အဝဲဒ့မ့ၢ်တကဲ ယကဒ့စၢၤအီၤမး အဝဲဒ့ဝဲဒၣ်မ့ၢ်တကဲန့ၣ် ယကဒ့စၢၤဘၣ်မနုၤ အဝဲဒ့ဝဲဒၣ်အါတလၢလံလဲၣ်န့ၣ် အစုမဲာ်လီၤဖုၣ်လၢာ်လံတဲဝဲဒၣ် အဃိန့ၣ် ယကဟဲဒ့စၢၤအီၤမး ယတ အဃိန့ၣ် သုမ့ၢ်လိၣ်ဘၣ်န့ၣ် စဲးသွဲးလၢယအိၣ်နီၤ ယ phone နီၣ်ဂံၢ်န့ၣ် ယကပျးသု မ့ၢ်ဘျီ အဝဲ အဝဲလီၤဘှံးမး ဘၣ်မနုၤဝဲမၢလီၤအါတလၢအဃိန့ၣ် အဝဲတအဲၣ်ယစံၣ်ညၣ်လီၤန့ၣ်ဘၣ်အဃိန့ၣ် ယဘၣ်စံၣ်ညၣ်လီၤလီၤ. ကသ့ၣ်ခီၣ်မဲာ်ဒီးအိၣ် ကစိယွဲၣ်ဒီးဒီးအိၣ်နီၤ တၢ်ဒုးတဘိတဘိလီၤကစဲးခါန့ၣ်လဲၣ် ဟးသရၣ် ပထီၣ်သၣ် ပထီၣ်သၣ်ဒီးအိၣ်နီၤ နန ထံကမှံလၢတဘိတဘိလဲၤလဲၤဘၣ်ကိးတဘိတဘိန့ၣ် ပထီၣ်သၣ်ဒီးအိၣ်နီၤ အဃိန့ၣ် အိၣ်ခဲလၢာ်လီၤ ဟံၣ်တပျဲၢ်စိလီၤ ယမုၢ်ဂၤဟံၣ်နီၤ သုမ့ၢ်လိၣ်ဘၣ်န့ၣ် ဟဲ သုမ့ၢ်ဘၣ်လိၣ်ဘၣ်န့ၣ် ဟဲပှ့ၤလၢယမုၢ်ဂၤဟံၣ်လၢနကအံၤ Okay, okay ဒီပုၢ်ဝဲၢ်သ့ၣ်ကိးဂၤဒဲးနီၤ တၢ်ဘျုးအိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသုကိးဂၤဒဲး သုမ့ၢ်ထံၣ်ယ YouTube ဒီး သးပ့ၤနီၣ်ကိး like ကိး share ကိး subscribe ယၤတဂ့ၤနီၤ အဃိန့ၣ် Okay, okay တၢ်ဘျုး.